ပှၤလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤလၢပိာ်ထွဲဒီးဟ့ၣ်ဂံၢ်ဘါယၤလၢတၢ်ကစီၣ် ဒီးတၢ်ပဲာ်ထံနီၤဖးန့ၣ်လီၤ. တၢ်ကစီၣ်တခါအံၤကွဲးလီၤဝဲဒၣ်လၢမဟါလံ လၢမၤတံၤဆိ online သရၣ်ဒဲနံၤဒုးပာ်လီၤဝဲလံ ယထံၣ် အဃိသတးန့ၣ် တၢ်ကစီၣ်ခိၣ်တီန့ၣ် တဲဝဲဒၣ် ဒူဖိသဝီဖိလၢသ့ၣ်ဘီဘိနီၤ ထံဘီဘိနီၤ အဝဲဒၣ်သူၣ်ခုသးခု ပာ်ဖျါထီၣ်ဃုတၢ်သးခုဒီး ကညီအသုးလၢအသ့ဝဲဒၣ် သ့ၣ်ဘီဘိစခါန့ၢ်ဝဲဒၣ်န့ၣ်လီၤ. ဒီးသဝီဖိဖဲန့ၣ် သးခုလၢဒိးန့ၢ်ဘၣ်က့ၤတၢ်သဘျ့ တဲဝဲဒ်န့ၣ် အမ့ၢ်အိၣ်ဒီးပယီၤအသုးစခါဖဲန့ၣ်န့ၣ် တၢ်သဘျ့တအိၣ်ဘၣ်. ဒီးပယီၤအသုးစခါန့ၣ် ပယီၤန့ၣ် အမၤကျီၣ်တၢ်က့လီၤ. အခီပညီပှၤသဝီဖိဘၣ်ပျံၤဘၣ်ဖုးတၢ်ကလဲၤကက့ၤန့ၣ် တညီက့ဘၣ် ကဃုအီၣ်ဃးအီၣ်မ့ၢ်ဂ့ၤ, ဒီး ကဆါအီၣ်ပှ့ၤအီၣ်တၢ်မ့ၢ်ဂ့ၤနီၤ တၢ်ကီတၢ်ခဲအိၣ်စ့ၢ်ကီး အဝဲသ့ၣ်န့ၣ် ဟဲဆးလီၤစခါဖဲန့ၣ်န့ၣ် ဒီးအီၣ်ဝဲဒီးတၢ်ခိတၢ်သွဲစ့ၢ်ကီးနီၤ, ဒီးမၤပျံၤမၤဖုးတၢ်ကအိၣ်ဝဲစ့ၢ်ကီး, တၢ်ကစီၣ်ဒုးတတဲဝဲဘၣ်န့ၣ်ဒုးနီၤ, နာ်က့အိၣ်ဒၣ်ဃီပှၤတဒူၣ်န့ၣ်နီၤ, တဲဝဲဒၣ် 5 သီ 6 လါ 2025 နီၤ ราษฎรชาวกะเหรี่ยง နီၤ ตามหมู่บ้านต่างๆ รอบๆ ค่าย ทีบอโบ အဝဲဒၣ် ယကတဲညီလၢကညီကျိာ်လီၤနီၤ, တဲဝဲပှၤဒူပှၤသဝီဖိ ဖဲသဝီခိၣ်ဃၢၤသ့ၣ်တဖၣ်နီၤ လၢအဘူးဒီးသ့ၣ်ဘီဘိန့ၣ်နီၤ, အဝဲအိၣ်ဒီးတၢ်သူၣ်ခုသးခုနီၤ, ဒီးခီဖျိလၢတၢ်မၤနၢၤဝဲဒၣ်သုးကလၢၤ 443 ဒီး 32 လၢထံဘီဘိ သ့ၣ်ဘီဘိန့ၣ်လီၤ. ကိးဝဲဒၣ်လၢထံဘီဘိ အဃိသတးန့ၣ် မ့မ့ၢ်လၢ အကါဃၢၤဒုးယတတဲလၢၤဘၣ်နီၤ, လီၤတံၢ်လီၤဆဲးဒုး ယဆိကမိၣ် မ့ၢ်ဖးခဲလၢာ်ဒုး ပကတဲဒ်လဲၣ် အဝဲကယံာ်ထီၣ်တၢ် ယကမၤညီလၢ အရိၣ်အရိၣ်လၢ တၢ်ပာ်ဖျါထီၣ်တၢ်သးခုအဂ့ၢ် ဒီးလၢ တၢ်ကစီၣ်ပူၤန့ၣ် ပကထံၣ်ဝဲဒၣ် လၢ Facebook တၢ်ကစီၣ် ပကထံၣ်ဝဲဒၣ်သုးခိၣ်ဖးဒိၣ်ခံဂၤ လၢ KNLA လၢမ့ၢ်သုးခိၣ်ဒးဘီ ဒီးသုးခိၣ်စီၤကီၢ်လၢအမ့ၢ် KNDO အဝဲဒၣ် ဘၣ်တၢ်တူၢ်လိာ်အီၤ ဃုာ်ဒီးအပှၤသုးဖိသ့ၣ်တဖၣ်လၢအမၤနၢၤတၢ် အဃိသတးန့ၣ် တၢ်မၤနၢၤန့ၣ် ဝံၤဝဲဒၣ်လၢလါထီၣ် 3 သီလံ, ဘၣ်ဆၣ်သနာ်က့ ဟဲက့ၤဒီး အိၣ်ဒီးနီၣ်တယၢ်တၢ်မၤနၢၤ, ဒီးတကးဒံးဘၣ်န့ၣ် ဒူဖိသဝီဖိသ့ၣ်တဖၣ်နီၤ တၢ်ကစီၣ်စံးဝဲလၢအဝဲသ့ၣ် အဲၣ်ဒိးပာ်ဖျါထီၣ်တၢ်သူၣ်ခုသးခုတၢ်မၤနၢၤ, ပကတဲမးဒုးအိၣ်ထီၣ်မူးတခါလၢတၢ်သးခုအမူး အဝဲဒၣ်န့ၣ် တၢ်ကစီၣ်တဲဝဲဒၣ်ဒ်အံၤနီၤ ခါအံၤန့ၣ် ကညီဖိသ့ၣ်တဖၣ်လၢသဝီသ့ၣ်တဖၣ်န့ၣ် ဘူးဘူးတံၢ်တံၢ်န့ၣ် အဝဲအိၣ်ဒီးတၢ်သးခုလၢ အိၣ်ဝဲဒၣ်လၢကညီအတၢ်ပၢတၢ်ပြးအဖီလာ်လံန့ၣ်လီၤ. ဒီး ကလုာ်တကလုာ်ဃီ ကျိာ်တကျိာ်ဃီ ကတိၤသကိးတၢ်ဒီးနၢ်ပၢၢ်လိာ်သးညီန့ၣ်လီၤ. တမ့ၢ်လၢ ပှၤသဝီဖိသ့ၣ်တဖၣ်ကတိၤပယီၤကျိာ်တဘၣ်ဘၣ် တမ့ၢ်ဘၣ်, ဘၣ်သနာ်က့တၢ်တမုာ်ဘၣ်နၤဧၢ, တကဲထီၣ်တၢ်နာ်န့ၢ်လိာ်သးတအိၣ်ဘၣ်, ဒီးတအဲၣ်ဒိးအိၣ်စ့ၢ်ကီးလၢပယီၤအသုးပၢအီၤဖဲန့ၣ်စ့ၢ်ကီးဘၣ်. အခါအံၤန့ၣ် ကၠီၣ်တဲၣ်တဲဝဲ ได้รับอิสรภาพ ဒိးန့ၢ်က့ၤတၢ်သဘျ့ အဃိသတးန့ၣ် လၢအပူၤကွံာ်န့ၣ် တဲဝဲဒၣ်အိၣ်လၢပယီၤတၢ်ပၢတၢ်ပြးဖီလာ်န့ၣ် အိၣ်ဒီးတၢ်ကီတၢ်ခဲတၢ်ဆီၣ်သနံးလီၤ. တအိၣ်ဒီးတၢ်သဘျ့ဘၣ်, နကွၢ်ဒ်သိးယတဲမကီၢ် ယတဖးဒံးဘၣ်နီၤ အမ့ၢ်လီၤ. လဲၤဖဲလဲၣ်လဲၤဖဲလဲၣ်န့ၣ် ကဲထီၣ်တၢ်ကီတၢ်ခဲလၢကလဲၤဖံးအီၣ်မၤအီၣ်ဒီး အိၣ်ဒီးတၢ်တြီစ့ၢ်ကီးနီၤ. အဝဲအံၤန့ၣ် ယဆိကမိၣ်သးလၢမ့ၢ်တၢ်ပနီၣ်လၢအဂ့ၤဒိၣ်ကတၢၢ်လီၤနီၤ. ပမ့ၢ်ပကွၢ်န့ၣ် ဒူသဝီအါဖျၢၣ် ပတံထီၣ်က့ၤတၢ်ဂ့ၢ်လၢ ဘၣ်တၢ်မၤတံာ်တာ်အီၤလၢပယီၤမီၤစိရိၤအသုးကလၢၤတဒူၣ်န့ၣ် တၢ်ကဲသုးကလၢၤလၢအဒိၣ်ကတၢၢ်လီၤ. နကွၢ် တၢ်စုတၢ်ကဝဲၤလၢပှၤန့ၢ်ဝဲန့ၣ် မ့ၢ်တၢ်ဂ့ၤဧါနီၤ. အလီၤလၢက့ အကကွဲၢ်လၢဆံ ဒူဖိသဝီဖိသ့ၣ်တဖၣ် ဟဲဟ့ၣ်လၤဟ့ၣ်ကပီၤဝဲဒၣ်ဖီတနီၤ ဖီကွီၤတနီၤ, သုးခိၣ်စီၤကီၢ် သုးခိၣ်ဒးဘီ ဒီး PDF အသုးသ့ၣ်တဖၣ်လၢသုးပာ်ဖှိၣ်သ့ၣ်တဖၣ် ဒိးန့ၢ်ဝဲဒၣ်ဖီကွီၤ ဒီးဒိးန့ၢ်ဝဲတၢ်တူၢ်လိာ် ဒီး ဖဲကအိၣ်ဝဲန့ၣ် ဒူဖိသဝီဖိသ့ၣ်တဖၣ် တူၢ်လိာ်ခီၣ်ဆၢဝဲဒၣ် သုးမုၢ်ဒိၣ်လၢအဒိးန့ၢ်တၢ်မၤနၢၤန့ၣ်လီၤ. ကၠီၣ်တဲၣ်သုးတၢ်ကတိၤ การแสดงความยินดี สร้างความปลาบปลื้มปีติให้กับทหาร KNU และกองกำลังผสม เช่น กองกำลังป้องกันประชาชน PDF ร่วมเคียงบ่าเคียงไหล่สู้กับทหารเมียนมามาโดยตลอด တဲဝဲဒၣ် တၢ်ဟဲလီၣ်ဖျါထီၣ်တၢ်သူၣ်ခုသးခုတဘျီညါအံၤ ဒုးကဲထီၣ်ဝဲဒၣ် ကညီအသုးမုၢ်ဒိၣ် အသးဂံၢ်ဘါဒိၣ်မး ဒီးအဝဲသ့ၣ်သးခုဒိၣ်မး လၢဃုစ့ၢ်ကီးဒီး PDF အသုးလၢ ဒုးသကြဲးတၢ်ဒီး ကညီအသုးထီဘိတဘိယူၢ်ဃီ အဝဲဒုးတူၢ်ဃာ်က့ၤဝဲဒၣ် ပယီၤအသုးတဖုန့ၣ်လီၤ. ဒီးမ့မ့ၢ်လၢ ခါခါအံၤန့ၣ် တဲဝဲဒၣ်တၢ်အိၣ်သးခါခါအံၤန့ၣ် မၤသးဖဲတနံၤညါအံၤန့ၣ် အဝဲဒၣ် လီၤကပုာ်ဝဲဘှ့ၣ်ပြံကလါလံနီၤ, ဒီး လၢကီၢ်ပယီၤတကပၤမ့ၢ်ဂ့ၤနီၤ လၢဖိဖးန့ၣ် အဝဲဒၣ်အိၣ်ဝဲဒၣ်လၢ KNU အတၢ်ပၢတၢ်ပြးခဲလၢာ်ခဲဆ့လံန့ၣ်လီၤ. တဲဝဲဒၣ် ယကတဲမၤပှဲၤန့ၣ်လီၤနီၤ. ဘၣ်ဆၣ်သနာ်က့နီၤ အဝဲဒၣ် လၢမဲၢ်ဆီးတကပၤနီၤ လၢဖိဖးမ့ၢ်ဂ့ၤ လၢမဲၢ်ဆီးမ့ၢ်ဂ့ၤန့ၣ် အဝဲဒၣ် ပှၤခိၣ်ပှၤနၢ်ဟ့ၣ်လီၤတၢ်ကလုၢ်လၢကၠိတနီၤနီၤနီၤ, ကၠိလၢအအိၣ်လၢဘူးဒီးထံဆၢကီၢ်ဆၢန့ၣ်နီၤ မ်အကအိၣ်ကတဲာ်ကတီၤသး လၢအဝဲဒၣ်ကဟံးန့ၢ်တၢ်ဘံၣ်တၢ်ဘၢကၠိသရၣ်မ့ၢ်ဂ့ၤ ကၠိဖိမ့ၢ်ဂ့ၤ အခီပညီကဘၣ်အိၣ်ဝဲဒီးတၢ်ပူၤဘၣ်ကၢၢ်လၢကၠိဖိဂီၢ်, တၢ်ဒုးတၢ်ယၤမ့ၢ်ကဲထီၣ်အခါအံၤဒုးဘှ့ၣ်လံ ခီဖျိလၢ စခါတဖျၢၣ်န့ၣ် ဝံၤဝဲဂ့ၤဂ့ၤဘၣ်ဘၣ်လံ ဒီး အိၣ်က့ၤဝဲဒၣ်လၢ ကၠီၣ်တဲၣ်ကိးဝဲ ฉลองความสำเร็จ မၤဘူၣ်က့ၤတၢ်မၤနၢၤ ဟ့ၣ်တၢ်လီၣ်ဖျါထီၣ်တၢ်သူၣ်ခုသးခုဒီး မၤဘူၣ်မၤဘါက့ၤ တၢ်ဒိးန့ၢ်တၢ်မၤနၢၤန့ၣ်လီၤ. မ့မ့ၢ်လၢဘၣ်ဃးလၢကူၣ်သ့စဲးလး အခိၣ် လၢ เขต 2 လၢမဲၢ်ဆီးန့ၣ်နီၤ, အဝဲဒၣ် ဆဲးကျိးဝဲဒၣ်ဒီး နၣ်ရံၣ်စိၤအနီၤ သုးယိၤသုးမုၢ်ဒိၣ်ရၣ်စမါနူန့ၣ်နီၤ, ဒီးမၢအကွၢ်ထွဲဝဲဒၣ် ကၠိသ့ၣ်တဖၣ်လၢအအိၣ်လၢ ကီၢ်ဆၣ်ယဲၢ်ဘ့ၣ်လၢကီၢ်ဆၢအံၤနီၤ တဲဝဲဒၣ်ဒ်န့ၣ်, ဒီးကၠိလၢအအိးထီၣ်ဝဲသးတသ့ဒံးဘၣ်န့ၣ် အိၣ်ဒံးဝဲဒၣ်ဒ်သိးလၢ မီကထါနီၤ, ဒီး ဘၣ်တနီၤနီၤနီၤ န့ၣ်အိးထီၣ်သးတနံၤညါအံၤ ဒီးတနီၤနီၤန့ၣ် အိးထီၣ်တ့ၢ်လံအသး မ့ၢ်အိၣ်ကၠီၤစုဒီးကီၢ်ဆၢန့ၣ် အိးထီၣ်သးလၢကၠိကြၢးအိးထီၣ်ဝဲ, ဒီးကၠိလၢအိးထီၣ်ဒံးဘၣ်န့ၣ် အိၣ်ဒံးဝဲတဖျၢၣ်ဒံးလၢမီကၢ ကိးဝဲဒၣ်လၢမီကၢထါတဖျၢၣ်န့ၣ်လီၤ. ဘၣ်မတၤဒ်လဲၣ်နီၤ အဝဲဒၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီဒံး ဒီးပှၤလၢကဟဲဃ့ၢ်မှံဟးဖျိးသ့ၣ်တဖၣ် ဒီး ဃ့ကဒီးဝဲတၢ်မၤစၢၤလၢ ဘံၣ်ဘၢလၢဒူသဝီပူၤသ့ၣ်တဖၣ်နီၤ. ဒီးတဲဝဲဒၣ် မ့မ့ၢ်လၢတၢ်ခဲလၢာ်ခဲဆ့က့ၤဘၣ်လီၢ်ဘၣ်စး တၢ်တသီၣ်တၢ်တသဲလၢၤဘၣ်, တၢ်ကစီၣ်လၢတၢ်ဒုးတၢ်ယၤမ့ၢ်တအိၣ်လၢၤဘၣ်န့ၣ် အဝဲဒၣ်ကဆိကမိၣ်ထံဒီးကအိးထီၣ်က့ၤဝဲကၠိလၢအဆိလၢအချ့န့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်လၢ ထံဆၢကီၢ်ဆၢ လၢတၢ်ဒုးတၢ်မၤနၢၤ, ယကတဲမးလၢတၢ်မၤနၢၤအမူးသးဖှံနီၤ, ဒူသဝီဖိ ဒုးအိၣ်ထီၣ်တၢ်မၤနၢၤအမူးသးဖှံလၢ ကညီသုးမုၢ်ဒိၣ်အဂီၢ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.